မၤယလီၤ တၢ်မၤဝံၤလံမး ယကွၢ်နဲ တၢ်ဖံးတၢ်မၤဝံၤလံမး ဖျိ ဝံၤလံကၠီလိ ကၠီတၢ်တဲ ဒ်သိး ပတဲလိာ်သးန့ၣ် ဒ်သိးတိၤခိၣ်ခါအံၤဒီး ခံထူၣ်ဒီးဝံၤလံဒီး တၢ်ဟလီၢ်မတၤဒီး ဖျါကဆီထီၣ်ဖိလီၤမးနီၤ. ယကလဲၤတၢ်ထံၣ် ဖျိ ဒီးယကလဲၤဒိးဘၢ ကလဲၤဒိးညါလံ သရၣ်တဂၤ ယသရၣ်တဂၤန့ၣ် အဝဲ အိၣ်လၢယဒၢး လဲၤဒိးညါလံဒီး ဆိကမိၣ်သးကပှ့ၤထီၣ်ညၣ်ဒီးပှ့ၤတန့ၢ် ပှ့ၤညၣ်ကိၢ်ဒီးပှ့ၤတန့ၢ်ဒီး ဟ့ၣ်လီၤမၤသးလၢ ဘၢခံဖျၢၣ်ကလဲၤဒိးဂီၤညါလံဒ်လၢဂီၤ အညါလံဝံၤ သရၣ်ဂၤန့ၣ် သရၣ်မတၤလဲၣ် သရၣ်မတၤလဲၣ် သရၣ်လၢတိထါ သရၣ်နုာ် အဝဲ ပတဲမး ပတဲမးလၢမ့မ့ၢ်တၢ်ဟိခါဆူညါ တၢ်အိၣ်ဖှိၣ်ကဲအီၤကီ တၢ်အိၣ်ဖှိၣ်သရၣ် တၢ်အိၣ်ဖှိၣ်သရၣ်ဒီး ပမၤယွၤတၢ် ဒုးကွၢ်ဝဲဒီပုၢ်ဒီဝဲၢ်စ့ၢ်ဖိ ဒ်သိးလၢကထံၣ်ဒၣ်ဝဲစ့ၢ် ဒီးဝဲယမံၤသရၣ်သမါဟဲအိၣ်လၢပဒၢးပလီၢ်ယဲန့ၣ် အဝဲလီၢ်မံလီၢ်ဒါတဂ့ၤဘၣ်န့ၣ် မၤတဘၣ်ယဘၣ် အဝဲဒၣ် ဘၣ်လဲၤဃုအီၣ်ဂီၤညါလံတဘိဝဲ အဝဲသးသးကမံဖံလီၤ ဒၢးလၢန့ၣ်ဖျၢၣ်ဟ့ၣ်ဒုးမံအီၤ ဒၢးလၢ ဒၢးသ့ၣ်ဘၣ်လၢမံတမုၢ် ယဲဒၣ်ယတၢ်ဖဲန့ၣ် နာ်က့ကွၢ်စူၣ်ယၤဖျါဘၣ် ယဲဒၣ်န့ၣ် လၢပ့ၢ်ပိာ်ပူၤန့ၣ် လၢပ့ၢ်ပိာ်ပူၤန့ၣ်ဒုး သ့ၣ်ညါဘၣ် ဟီၣ်ခိၣ်မ့ၢ်ဟူးဒုး အဝဲဒၣ်န့ၣ် အဝဲပာ်ကမၣ်လိာ်သးသ့ဘၣ်မး ဟါ အက့ၤဝဲလဲၣ် သရၣ် လဲၤဒိးဘၢခံဂၤ သရၣ်ဟဲမံလၢနဒၢးဂၤနီၤ သရၣ်နုာ်မး တၢ်အိၣ်ဖှိၣ်သရၣ်လၢတိထါ အဝဲဒၣ်လံာ်စီဆှံပာ်ဖျါဒၣ် ဂုၢ် တၢ်ကူၣ်သ့မး နာ်က့န့ၣ် အခါဆံခါလီၤကထိၣ်လွံၢ်မး အသးကဆှီ နာ်က့န့ၣ် အဝဲလီၤဒ်သိးလၢ သိဖိမး အကဘၣ်လၢထွံၣ်မံၤကျါမး ပှၤဖဲဂီၤန့ၣ် ကတဲကဲထွံၣ်မံၤဂီၤ တတဲနီၤထံၣ်ဒံးဒီး OK OK ပလဲၤဟီ ဒီးဘၣ်ဒိးလီၤအသုတၢ် ဖဲအံၤတခါ တၢ်တလိၣ်ကွံ ညၣ်ဖိစံးယၤကွၢ်စူၣ် ဒီးကၠီနိ ပဟဲဒီ နဟဲဒီဘၢဟဲတၢ်လီၢ်တီၤလၢညါနီၣ်ဘၣ်ဒီး ပဟဲဒီနၤန့ၣ် ပပြၢလီၤသးလၢနတဲမ့ၢ်စိၤတဖးလီၤ ပှၤပိာ်မုၣ်လၢပှၤကွၢ်အဂ့ၤလီၤ အကွၢ်ဝဲဂ့ၤယဲန့ၣ် ယစိမ့ၢ်ယၤ ဒီးဘၣ်ယနီၣ်ယဖးပိာ်မုၣ်ဘျဲၣ်ဃီလဲၣ် မဲၢ်တဝီ တၢ်တီမံၤလၢမဲၢ်တဝီ တၢ်တီမံၤဘၣ် မၤယဲန့ၣ်က့ ပှၤသူၣ်ဟ့သးကးဘၣ်သးထီၣ်ဘၣ်တုၤကဲ မ့ၢ်အီၤခဲပပရၢ တဂၤဖျၢၣ်လီၤ ခံဖျၢၣ် ယကဒိးက့ၤတဂၤလီၤ ယကဒိးဂုာ်သရၣ်ညါလံ သရၣ်န့ၣ် ထးခိၣ်သ့မး ပှၤသ့ၣ်ညါအဝဲအလဲၤထီအဝဲဒၣ်အမဲလၢလူပျဲဒ်သိးနၤန့ၣ်ဒီး ပှၤဝဲနံၤထီၣ်ပျးဖဲအမဲလဲၤလဲၤလီၤပှၤ အဘီၣ်လီၤဝဲမ့ၢ်မူကီး အဘီၣ်လီၤဝဲ မ့ၢ်ဘၣ်ကၠီနိ အဝဲထီဟးဒ်သိးယတၢ် အဝဲဘီၣ်လီၤဝဲန့ၣ် ညီကက့ၤယဘီၣ်လီၤလၢညါဒီး အိၣ်ဝဲ မ့ၢ်ကၠီနိ တၢ်ပာ်တပံာ်တံၢ်ဝဲခါလၢ်ဂၤ ပၢ်ညၣ်ဖိပြံရၤလီၤန့ၣ် နကွၢ်န့ၣ် ညၣ်ဖိပြံအိၣ် အီၤတဲနကဟဲဒိးဆၢသရၣ် ဒိးဂုာ်သရၣ် ခံမံၤဆံးန့ၣ်မ့ၢ်ဘၣ်ဒီး အီၤ ဘၣ်ဟဲကွၢ်ဆိကၠီနိ ခံမံၤကဲမုၢ်ခီၣ်ထံးနံၤဒီး ဘၣ်ထီ ၣ် နရ့ဆံဟဲကွၢ်လဲၣ် ဘၣ်ထီၣ်ဘူၣ်ထီၣ်ဘါဒီး လီၤဘျၢရၤလံ ခံမံၤဆံးဘၣ်လဲၤဘၣ်လဲၤဘါယွၤဒီး အဃိသတးန့ၣ် နဘၣ်ဟဲကွၢ်ဆိ ဒီးနတဲလဲၤဘါယွၤ ယတထံၣ်နထီၣ်ဘူၣ်လၢ နထီၣ်ဘါလၢယၤလဲၤဃနၤတဂၤ ယဘၣ်မၢသရၣ်လၢဟဲဂၤဟ့ၣ်ဂံၢ်ဘါနၤက့ၤဘၣ် ယလဲၤမၢ နာ်က့ယတပာ်ဖျါသးဘၣ် ပကလဲၤဘါယွၤ ပကတဲ တဂီၤညါယလဲၤဘါယွၤလီၤ ပကဟးကိးမးဟံၣ်လၢပူၤမတၤလဲၣ် ကန့ၣ်အိၣ်ယီၤဖဲ တၢ်လီၤဖဲ နတဲနတဲသ့ဘၣ်ဆှဲ ယလဲၤမးကၠီနိ ယလဲၤယဘါယွၤန့ၣ် ယထံၣ်နီၤလၢတၢ်လီၢ်ခံကတၢၢ်န့ၣ် အတပူၤဃီလၢဖးကူၣ်သ့အဖု ဖးကူၣ်သ့အခွဲးထံၣ်ဧါ လဲၤ လဲၤပှၤကိးလီၤလံတဲ လဲၤရူလံာ်စီဆှံတဲ ပှၤယသီဖိသၣ်န့ၣ် ဒ်သိးမ့ၢ်ဘၣ် ဘၣ်တမၤကဲန့ၣ်ဘၣ် ပကပာ်ဒၣ် ပကပာ်နၤလၢအဝဲဒၣ် ခါဆူညါတၢ်ဖိသၣ်ဖးယမၤမုၢ်နီၢ်မၤသးကလံၤကလံၤယဲန့ၣ်ဂ့ၤတၢ် တဲကူၣ်သ့န့ၣ် အခွဲးတံၢ်ယၤ ကနၤ ကနၤန့ၣ် ခိၣ်စူၤဘၣ်ယဲ အကလီၤဘျၢညီ ဒုးအိၣ်ထီၣ်ဝဲလဲၣ် အီၤတဲလၢညါတၢ်လီၢ်တီၤ နဟဲဒီပြၢဒီး နဖိခွါ ယဖိဒိၣ်ခွါစီၤဘီဘိန့ၣ် နစိၤသွး လၢအဝဲဒၣ်နီၢ်ခါရမုၢ်ဘျီနစိၤ အါလၢဆူဝဲယၤမၤတၢ် အနဲၣ်အိၣ်ကြီ အကန့ၣ်သ OK now မ့ၢ်ဘၣ်လံအသိး မ့ၢ်ဘၣ်တဘၣ် မ့ၢ်အိၣ်ဒီးဟဲထူဝဲ မ့ၢ်သ ၣ်ကၠီနီၢ်နၤအံၤတၢ် ယမ့ၢ်တဲလိာ်နၤဟီဒီး ပတဲမးလၢခရံာ်တၢ်အိၣ်ဖှိၣ်တီၤဖျၢၣ်ဒ့မ့ၢ်ဧါ, ဒ်သိးလၢနဒိၣ်ဘၣ်လၢညါဒီး ဒ်သိးလၢအဝဲဒၣ် ပဖုခးရံဖုနပၢ်မ့ၢ်နီၤ, ဒီးပဖုသရၣ်ဒိၣ်လဲၤပူၤကွံာ်မး ကစၢ်ယွၤကီၢ်ဂၤ, နမၤကၢ်နၤ နတၢ်အိၣ်ဖှိၣ်ကမံတံၢ်တဂၤအဃိ နဟံးမူဒါကၢ်နၤ, ခီမ့ၢ်န့ၣ် အခီမ့ၢ်န့ၣ် ယွၤပှၤကွၢ်သိန့ၣ် တမ့ၢ်ဟဲတုၤလၢနဒၢနတူၢ်လိာ်ခီဆၢကၢ်နၤ, အကၢ်နၤ ပဟဲဒိးဂီၤညၣ်လံ, နကဖီဂီၤဆီလၢဒၢးခါလၢတဂ့ၤဘၣ်, ဘၣ်ဒိးဂီၤတၢ်လၢပှၢ်ပူၤအီၤ, နကဖီဂီၤဆီအအီၣ်ဝဲဘၣ်, နကပှ့ၤထီၣ်ညၣ်အအီၣ်ဝဲဘၣ်, အဝဲဒၣ်အီၣ်တၢ်ဝံၣ်လၢန့ဆၢၣ်တၢ်ဘၣ်တ့လီၤသရၣ်မူကီၢ်ဂၤန့ၣ် တၢ်ပကွၢ်က့ၤ ပသရၣ်ဟီဒီး အါတက့ၢ်တၢ်အဝဲသ့ၣ်အါတက့ၢ်အိၣ်ဝဲလၢဝ့ၢ်နီၤ ကနီၤ, အဝဲဒၣ်အီၣ်ဝဲဘျဲလံယဲ, ဘျဲတကဲဘၣ် ဒီးပကလဲၤဒိးလၢထးတဖျၢၣ်နီၤ, အဝဲသရၣ်ဂၤန့ၣ် အအီၣ်ဆီညၣ်တန့ၢ်ဘၣ်, အမဲတဂ့ၤဘၣ်လံဧါ, ဒီးလဲၤထီၣ်ဝဲလၢလူၢ်ဖျၢၣ်ဒီး ယဲယအီၣ်န့ၢ်မး ကနီၤ, အီၣ်အါတက့ၢ်လၢညၣ်ဖိလၢလဲၤအိၣ်တကိးဝဲဖီညၣ်ကိၢ်, ညၣ် ဘျုးမံၤဧါ ညၣ်ငဒါ တၢ်ဒ်လဲၣ်ဒူၣ်န့ၣ်, ပှၤကညီယဲ ဘၣ်ဘျီလၢညါဟး ပကဲဒ် ပကဲခဲထံခဲမး, လၢညါဟးပလဲၤမၤတၢ်သူၣ်ပသးလၢ Christmas ဝဲယမ့ၢ်လဲၤဘျီ ပှၤတၢ်တူၢ်လိာ်ခီဆၢတမုာ်တပျီၤပှၤဂ့ၤမးနၤ, ကနၤ နာ်က့နမၤခီစၢၤဘူၣ်ဘၣ်တၢ်လၢနိၣ်ဖးဒိၣ်န့ၣ်, အဘၣ်လီၤနၤ, ဝဲလူၢ်ထိတၢ်, နကွၢ်နလဲၤကဲဖံထံကီဝဲန့ၣ် အမၤနၤဒ်လဲၣ်နတဲဝဲဘျီ, တဲဒ်ဖိဒံဖိသၣ်န့ၣ် အဝဲတၢ်သးဘၣ်ဒိအိၣ်ယၤတၢ်, အဟဲဖၢယမီၢ်ထွဲဆိသး ဟဲဃ့သးဝံၣ်တၢ်, ဟဲထီၣ်လၢစတဲာ်ခိၣ်န့ၣ် စီကျိၣ်ဃီဒီးကဲဝဲဒၣ် ဆဲမဲယၤနီၤ, နတဲဖီနၤမီၢ်ထွဲဆိဆိလီၤနီၤ, ယကဖုဒ်သးဝံၣ်ဟ့ၣ်လီၤမဲာ်ကနါလဲၣ်, အဃိတၢ် ပဝဲပမၤတၢ်သးခုကစီၣ်န့ၣ် လၢညါ တၢ်ဒ်သိးကစၢ်ယ့ၣ်ၡူးခရံာ်လီၤ, တၢ်ဝဲပတံၤသကိးဖးဒိၣ်ကစၢ်ယ့ၣ်ၡူးခရံာ်န့ၣ်, အဝဲဒၣ် တၢ်လီၢ်ဝဲန့ၣ် ပှၤမၤခီစၢၤလၢမုၢ်နၤတဘူၣ်နီတနံၤဒီး, ဘၣ်လဲၤမၤလၢမုၢ်ဆါခါမ့ၢ်ဒဲး တၢ်နံၣ်ညါ မဟိနံၣ်တလဲၤလၢၤ တဲယဲလီၤ, ပှၤဖိသၣ်ဘၣ်ဟဲထီၣ်န့ၣ် ခီဖျိလၢတၢ်ဖိသရၣ်န့ၣ် ဘၣ်သးအီၣ်မ့ၤက့ၤလီၤတၢ်ဖဲယၤ ဘၣ်ဃိဒီးတၢ်သံတၢ်ပှၢ်တယါကနီၤ, မ့ၢ်ဘၣ်လၢအသရၣ်အိၣ်ဝဲဆၢထီၣ်န့ၣ် လဲၤဟီၣ်ကီၢ်တဂၤမးတဘူၣ်ဘၣ်, ပှၤသူၣ်လီၤသဲးဖိဒီဒူၣ်ဒီး, ဘၣ်သူလဲၤလဲၤ ဘၣ်သူ ဘၣ်သူလဲၤလဲၤ, ယမါမ့ၢ်ထံၣ်ဒီးကဝဲဝဲသုန့ၣ်, ဘၣ်သူလဲၤလဲၤ, ကၠီတၢ်လၢဘၢၣ်န့ၣ် အဝဲအဒိဒ်သိး အကဲထီၣ်ကဲထီၣ်ကံကံန့ၣ် အကကဲထီၣ်က့ၤဒ့ၣ်ဧါ မ့ၢ်မလဲၣ်, ဒ့ၣ်ဖိလဲၣ်, ဒ့ၣ်ဖိ, ဒ့ၣ်ဖိလီၤ ခီၣ်တခီၣ်ဒံးဘၣ်, အါတက့ၢ်ယဆိကမိၣ်ဒ်ကမၣ်ကဘၣ်မ့ၢ်ဒ့ၣ်ကွီၢ် ပှၤရူအစၢၤသွဲၣ် ခုၣ်လၢခုၣ်လၢ, အဝဲအလီၤနၢမ့ၢ်ယံၤဒီး ညၣ်လံၣ်ဘၣ်ဘိအါက့ၤ, အီတဲမုၢ်ဂီၤနဒီခီၣ်ဖံးခိၣ်န့ၣ် တဲနီၢ်ခရမူတဲဝဲယၤလဲၣ်တဲ, နတၢ်လီၤမၢ်, တဲဝဲဒၣ်လၢသးပ့ၤနီၣ်, တ့ၢ်ဘၣ်မၤလၢတၢ်တီလီၤ, အတၢ်ဖဲန့ၣ် အကွဲးတ့လီၤနီၤကဲနီၤ, အကွဲးတ့လီၤမ့ၢ်, ဘၢဘၢဘၣ်ဆိဝဲ, ကဲနီၤ ဘၣ်ဃးတၢ်ဃုအီၣ်ဃီန့ၣ် လၢညါနဃုအီၣ်လၢနီၢ်ဘၣ်ဒါခးလံ, နီၢ်ဆံးခါလံ, ဘၢဒီးပှၤဒိးဝဲ ဘၣ်ဘၢဒီးဝဲတၢ်တဘၢဘၣ်, တလိၣ်, မ့ၢ်ဒိးဒီးမါတဘၢဆွံနၤ, ပှၤထံၣ်ဝဲ, ဝဲတဲ, ယဒိးဒီးယဒ့မုၣ်န့ၣ် ဘၢဆွံလဲၣ်, တဂၤမးတထံၣ်ဘၣ်, ပ့ၢ်ပီၢ်ဂ့ၤယၤနီၤ, ကလံၤပဲၢ်ယဲနီၤ, ပှၤယသရၣ်မံအိၣ်ဘှံးသးပှဲၤဘှဲမုၢ်, နက့တဟါယကဘၣ်က့ၤဟ့ၣ် ကူၣ်လၢယဖုဒဲး အဒၢးအိၣ်ဖဲယဒၢးချၢခံဂၤန့ၣ်, တဂၤလဲၣ်, ဖုဒဲးဒၢးအိၣ်ဖဲဒၢးချၢခံဂၤ, အမါဒၣ်ဟဲက့ၤ ပာ်ပ့ၢ်ပီၢ် ပ့ၢ်ပီၢ်ဟဲဒၣ်တဖျၢၣ်ဃုဘီဒ်သိး ယမါပှ့ၤဝဲန့ၣ်ဒီး, အကဲပ့ၢ်ညၣ်နီၤ, ပှ့ၤဝဲဒၣ်န့ၣ် ပှၤအိၣ်လၢတၢ်ချၢဘၣ်ကွၢ်နၤဖျါဘၣ် နအိၣ်တၢ်ကိးပူၤနကွၢ်ပှၤကညီဖျါ, အမၤဒ်လဲၣ်, ပှၤမ့ၢ်မၤအ့ၣ်နီဘျီဘျီ ကဲအ့ၣ်နီဘျီမၤပ့ၢ်နီၣ်က့ၤဒ်ကျိ, နဘုးတၢ်ညီဒီး, အဝဲဒၣ်အမၤဝဲကဲန့ၣ်ဘၣ် မါခီဃုက့ၤတဘၣ်ဘၣ်, မါဒၣ်တဲအီၤ နၤန့ၣ် နဟးဆါအီၣ်ဟုၣ်ပ့ၢ်ပီၢ်လံ နဆါမုၢ်ဂၤလဲၣ်, ပှၤတဲဝဲဒၣ်တၢ်အံၤသးမၤတဘၣ်တၢ်အံၤ ပှၤဆိကမိၣ်သးလၢသးဟးဆါအီၣ်ဟုၣ်ပ့ၢ်ပီၢ်, တၢ်သးခိၣ်ဝံၣ်ယဲဒီး, အခီမ့ၢ်န့ၣ် ဒီးဘၣ်ယၤအတီၢ်သံအါလၢမၢလၢညါလၢထီၣ်ဘီကီၢ်ဃာ်အီၣ်ဝဲခဲမၤအိၣ်ဘျီယၤသံန့ၣ်, ဒီးဖးယၤနၢ်မနုၤဒိၣ်နၤနီၤ, ဝံၤဘျီအမါ ပုၢ်ကဝဲထံၣ်ဘျီအမါတၢ်ဟဲက့ၤဃ့ဝံသးစူၤဝံၤအီၤ, တဲဝဲဒၣ်နဘၣ်ဃ့ဝံသးစူၤယၤဝဲလဲၣ် တဲဝဲ နဆိကမိၣ်ကမၣ်ယၤန့ၣ် လဲၤဖးယံာ်လံတဲဝဲ ပမၤတဂ့ၤ အဝဲဒၣ် ယတကိးဒၣ် အဝဲဒၣ်ကျဲးစၢးလၢဟံၣ်ဖိဃီဖိအိၣ်ဆူၣ်မး, ပှၤလိၤအကဲဘၣ်, တဲတဂ့ၤ ကၠီနိ တနံၤန့ၣ် အကစၢ်တဲဝဲ မ့ၢ်တန့ၢ်ယဲၢ်ပီၢ် သးတစံၣ်လီၤခိၣ်လီၤဒံး, နကွၢ်ကျီဘီၣ်လၢညါထံအကၢ်လၢ်လီၤ, အိၣ်ကၠီနိ တနံၤအဘီၣ်ပှ့ၤထီၣ်နၤဧၢ, နဝဲကၠီနိ, နံၤပတုၤလၢ တ့လၢအပှ့ၤဘီၣ်တဂၤ တနံၤတဲယၤလၢ ဖိဒိၣ်ခွါဧၢ တဲဝဲ ကတဲာ်ကတီၤပာ်နဃးဟီ တဲဝဲ ကတုၤလၢဃုဘး ဃုဘးဘျဲၣ်, မ့ၢ်ကန့ၣ်နၤတဝၤဒုးဘၣ်ကျီဘီၣ်ထံထံအသးနီၤ, တဲဒၣ်ယကကျီတကျီဘၣ်ဒီး, လဲၤလံ ဒီပုၢ်ဝဲၢ်သ့ၣ်နီၤ ပကလဲၤကွၢ်က့ၤခီဝဲဒၣ်ယသရၣ် တၢ်အိၣ်ဖှိၣ်သရၣ်လၢဝဲ တိၢ်ထါနီၤ, မၤကီဒီးဟံၣ်အိၣ်လၢနိၣ်ဖးဒိၣ် ကွၢ်ထွဲ တၢ်အိၣ်ဖှိၣ်, မ့ၢ်တၢ်အိၣ်ဖှိၣ်ဒံးမး အဖံလီၤရၣ်တလၢဒံး, တၢ်ဃၢၤထံကဲး, ယကဟဲဘီထီၣ်က့ၤယဘၢအဃိသတးန့ၣ် ဟဲဒိးဂီၤညၣ်လံအဃိသတးန့ၣ် အဝဲကဘၣ်ဟဲသၢယၤမး, ခဲမုၢ်ဆ့ၣ်ပသရၣ်အဝဲကဘၣ်ဟ့ၣ်တၢ်ကစီၣ်လၢမုၢ်ထူၣ် တၢ်ဘါဆၢကတီၢ်, ယကလဲၤကွၢ်က့ၤယဘၢဒ်, နာ်က့ဒုး အိၣ်ခိးယၤဖံရၣ် ယကလဲၤကွၢ်ဆိလၢယံၤဖျၢၣ်နီၤ, ဒ့ခါကိးသီၣ်တဘ့ၣ်နၤဧၢ, နယတထိတၢ်မံဘၣ်, ပမ့ၢ်တကိးသ့ၣ်ယကမၤလၢ phone အတၢ်ကပီၤလီၤ, တၢ်လၢမုၢ်နၤဒီးကဲဒၣ်ဝဲဒ်သိးမုၢ်နၤန့ၣ်, မ့ၢ်ကဘၣ်ပှဲၤဘ့ၣ်ပှဲၤဘိလဲၣ်သ့ၣ်ညါဘၣ်, ခိးတချုးလၢၤဘၣ် မ့ၢ်တန့ၢ်ဘၣ်ဒုးဘၣ်ဒီးပူၤဒီးညၣ်ကိၣ်လၢ ပှၤဆဲပူၤဘၣ် တကူးမီၢ်တကိးဒီပုၢ်ဝဲၢ်သ့ၣ်ဧၢ, တၢ် သရၣ်အိၣ်ပှၤထီၣ်က့ၤနာ်က့ဒၣ်ဒီး ယဂဲၤဒီး ဒၣ်တၢ်ကဲလဲၣ် အဝဲဒၣ်န့ၣ် အအီၣ်ဝဲဒၣ်ကျဲၤသးအါတက့ၢ်လၢညၣ်ဖိမးတၢ်, ပတဲမးလၢ တၢ်ဖံးတၢ်ညၣ်လၢအကိာ်ဒူၣ်န့ၣ် အီၣ်ဝဲဒၣ်တကျဲၤသးဘၣ် သရၣ်, သရၣ်နိၣ်နိၣ် ပကိးလၢသရၣ်တၢ်မျၢ်ထူပၢ်မး, အိၣ်ခိးယၤလၢကါကျဲန့ၣ် ယဲဒၣ်ယကဟဲဘိးထီၣ်က့ၤဘၢ မ့ၢ်ဘၣ်တဘၣ်ဒီးယက့ၤကၠီလီၤ, ခိးလၢၤဘၣ်, တၢ်တဖျၢၣ်နီၤ ထုးထီၣ်ကွံာ်လံ, ဘၣ်က့ပှဲၤဘိလၢကဘၣ်ဝဲတဘိခံဘိယဲၢ် တၢ်ဖးယံာ်ညါဒီး, ဘၣ်ထံၣ်လၢဘၢလီၤအီၤလၢခီ, တၢ်တဘၢဝဲနၤ, တဘၢဘၣ်ဒီးညၣ်လံဟဲထီၣ်ပျၢ်လံ, တၢ်လၢတဘၣ်ဘၣ်ခဲလၢာ်လဲၣ် မ့ၢ်တဘၣ်ဘၣ်ဘၣ်က့ၤ, ဒီးလၢထံဖးဒိၣ်ကျိလီၤတၢ်, တၢ်ကဲဒုး, ကဲထီၣ်တၢ်အဲၣ်ဘၣ်ပျၢ်လဲၣ် တဘၣ်နီတဘ့ၣ်ဒီး, ဘၣ်ဒီးတထီၣ်ဒံးဘၣ်, ထီၣ်ဒံးဘၣ် သရၣ်တအီၣ်ဘၣ်ညၣ်ဘၣ် အဝဲအံၤဒုး, သရၣ်တအီၣ်ဘၣ်ညၣ်ဖိဘၣ် တဘၣ်နီတဘ့ၣ်ဘၣ်တၢ်တဖျၢၣ်, က့ၤဒိးလီၤက့ၤလၢထံဖးဒိၣ်ကျိ, ဒီး ကဟဲကွၢ်က့ၤလၢ ခဲမုၢ်ဆ့ၣ်မုၢ်ဟါလီၤသ့ၣ်သ့ၣ်လီၤတၢ် တမ့ၢ်လၢပမၤသံအီၤယဲၢ်နီၤ, လၢပမၤသံအီၤမၤဆါအီၤယဲၢ်ဘၣ်. လီၤကျဲဘိ အမ့ၢ်ဘၣ်ယဲၢ်နီၤ ဘၣ်ဝဲတၢ်ဒ်အိၣ်ဒီးဘိသ့ၣ် တၢ်တဘၢဘၣ်မၠိန့ၣ် အညၣ်ဖိဝၣ်ဝဲတဘူၣ်ဘၣ်ရၣ်, ရၣ်, ဘၣ်နီတဘိဘၣ်အံၤဖျၢၣ်, တၢ်တဘၢဒီးညၣ်ဖိဝၣ်တဘူၣ်ဘၣ်န့ၣ် ထံတဘၢဘၣ်န့ၣ် လၢဘၣ်စဲးရၣ်, ဆိကမိၣ်ကထုးထီၣ်ဘၣ်ညၣ်လံဘၣ်ဘိခံဘိယဲၢ်တၢ်, တမ့ၢ်လၢဒိးမံဘၣ် မ့မ့ၢ်ခဲမနၤဒ်ကဘၣ်စဲးသၢ, တၢ် တဲဒ်လဲၣ်ဘၣ်ဘိးထီၣ်ဆိမး, ဘိးထီၣ်ဆိခဲမုၢ်ဆ့ၣ်အိၣ်ဘှံးန့ၣ် ယဒိးတမုာ်လၢၤဘၣ်. အိၣ်ဘှံးနံၤန့ၣ် အိၣ်ဘှံးနံၤ တဲလိာ်ကွဲနာ်က့တဒိးလီၤလၢၤဘၣ်, ဟဲကွၢ်ဒီးလၢတဖျၢၣ်ဒီး တၢ်တဖျၢၣ်အံၤန့ၣ် ထံၣ်ညၣ်ဖိပစံၣ်ယဲန့ၣ် ကမၤဝဲတိၢ်ဒ်လဲၣ်, လီၤဘျၢယီၢ်မးတၢ်လီၢ် ကပျၢၤမး ကွၢ်ကန့ၣ်, ညၣ်လံစံၣ်မးန့ၣ်, တၢ်တခါအံၤမၤသးဘၢစ့ၢ်ဖိန့ၣ်, ဘၢတ့ၢ်ဖိဒုးကြၢးဘၣ်မးလၢဘၣ်တဘိခံဘိ, ညၣ်ဖိပြံဒီဒိၣ်ဝဲ, ဆံးတလၢ, ဆံးတလၢလီၤ ဘၣ်ပာ်ဒိၣ်လီၤ, ဒီးဝဲသ့ၣ်နီၤ, ဒီပုၢ်ဝဲၢ်သ့ၣ်, ဘၣ်တဝဲတဘိခံဘိယဲၢ် မ့ၢ်တဘၣ်ဘၣ်ဘျီဒီး, ဘၣ်နီတဘိဘၣ်ဒီး, ယသရၣ်ဂၤအံၤ, ယမ့ၢ်ဟဲဒိးဘၢဒီးစီၤဝါကျိၣ်နၤ ကျ့ၣ်သံကီးလဲၣ်, လိၣ်စီၤဝါကျိၣ်လဲၣ်, ယမ့ၢ်ဒိးလၢယကစၢ်နၤဘၣ်မး ဘၢခံဖျၢၣ်ဒီး, ဟဲကွၢ်, ဒီးလၢမုၢ်တချုးဟါဒံးဘၣ် ဟဲကွၢ်လၢဃိးနၣ်ရံၣ်တဘၣ်ဘၣ်, ဘၣ်နီတဖျၢၣ်ဘၣ်, စီၤဝါကျိၣ်န့ၣ် ကျ့ၣ်သံကီးလၢခံမ့ၢ်ဃုအီၣ်ညၣ်န့ၣ်ကွဲတဂ့ၤ, ဒီပုၢ်ဝဲၢ်သ့ၣ်ဧၢ, ယသကိးလဲၣ်, နကွၢ်, တဘၣ်ဘၣ်ဒီးတဘၣ်ဘၣ်ဝဲန့ၣ်ယါ, ဝ့ၢ်ဘၣ်တဘိနၤရၣ်, ဘိလီၤမနၤ, ထုးထီၣ်တမုာ်ဘၣ်, ဆွဲၣ်ဖိဃံးဒုးတဘျုးဘ့ၣ်ဘၣ်တဘိနၤ, ညါလံ ညါလံ, တဲလၢတဘၣ်ဘၣ်ဒီး အံၤတဖျၢၣ်ဒီးတတရူးဘၣ်နီထံၣ်တက့ၢ်ဒီး, အံၤတဖျၢၣ်ဒုးတဘၣ်ဘၣ်, လၢအံၤတဖျၢၣ်ဒုးဘၣ်တဘိဒီးဆွဲၣ်ခံဘ့ၣ်, ကွၢ်ဆွဲၣ်လံ, အရဲၣ်ရဲၣ်န့ၣ်, OK OK. ဒီးကန့ၣ်ယါနီၤ ဒီပုၢ်ဒီဝဲၢ်ဂိၤမီၢ်သကိးကိးဒံကိးဂၤဒဲး လဲၤကွၢ်ဘၢလံတဘၣ်ဘၣ် ဘၣ်ဝဲညၣ်လံတဘိဒီးဆွဲၣ်ခံဘ့ၣ် ယတထုးထီၣ်, အီၣ်တသ့ဘၣ်, အဝဲတလီၤဆီဒီးလၢဘၣ်ပှ့ၤအီၣ်ညၣ်ဖိလၢစဲပူၤဘၣ် နာ်က့ခီဒီး ယကတီၤဘၣ်ယသးချုး ယလဲၤပှ့ၤဘၣ်ညၣ်ဖိလၢစဲပူၤ ယမ့ၢ်အလိၣ်ယဲန့ၣ်ဃီ, မ့ၢ်ဘၣ်ဃးလၢယလဲၤဃုအီၣ်တၢ်ဒီးစီၤကျိၣ်န့ၣ် တအီၣ်ဘၣ်ဘၣ်, တယာ်တဘၣ်လဲၤဒိးဘၢ မ့မ့ၢ်လၢလဲၤကမဲအီၣ်ဆွဲၣ်တခွဲးအီၣ်န့ၣ် အီၣ်ဘၣ်က့မး နာ်က့လၢအဝဲန့ၣ် အဃုအီၣ်တၢ်တအီၣ်ဘၣ်ကြီဘၣ်. လိၣ်လၢအမဲတူာ်ဧါ, အမဲတူာ်န့ၣ် ဃုအီၣ်တၢ်တအီၣ်ဘၣ်ဘၣ်နီၤရၣ်နီၤ. ဒီးလဲၤကွၢ်ဒီးယသရၣ်တဂၤနီၤ, ဝဲဟဲ တနံၤညါအံၤ ခဲမုၢ်ဆ့ၣ်ဟါဒုး တၢ်ခွဲးတၢ်ယာ်လၢတၢ်စံၣ်တဲၤလီၤ လၢတၢ်ဆၢကတီၢ်လၢအဂီၢ် လၢတၢ်အိၣ်ဖှိၣ်တီပျၢ်ဒ့, အဃိသတးဒီး ပတဲလိာ်ကွဲးတၢ်လီၤ တဲတဲဃီန့ၣ် ပတၢ်အီၣ်ပတဲကတီၤလံ တၢ်မ့ၢ်ဒၣ်ပဆိကမိၣ်ပလဲၤဒိးဝဲဒီး မ့ၢ်ဘၣ်ဒီး ပကဘၢအီၣ်ဂ့ၤကွၢ်ဒီး တယီတၢတယီလၢ်ဒီး တၢ်ပတဘၣ်လီၤ မၤဘၣ်ဘၣ် ဂိၤမီၢ်တကိးဒီပုၢ်ဝဲၢ်နီၤ, မၤတသ့တဘၣ်လၢၤဘၣ်နၤ, အိၣ်ဆူၣ်အိၣ်ချ့ မၤန့ၢ်အီၣ်ကဲ ယွၤလၢအသံတသ့အိၣ်တဖျါဘၣ်တဂၤနီၤ ကအံးလီၤကွၢ်လီၤဒီပုၢ်ဝဲၢ်ကိးဒံကိးဂၤဒဲးနီၤ လၢတၢ်ဃုအီၣ်ဃုအီမ့ၢ်ဂ့ၤ လၢတၢ်ဖံးတၢ်မၤမ့ၢ်ဂ့ၤ တၢ်လုၢ်အီၣ်နီၢ်ခိသးသမူမ့ၢ်ဂ့ၤ ဒီး တမံၤဂ့ၤတမံၤဂ့ၤနီၤ ကတုၤဒၣ်ဝဲလၢ ကလဲၤထီၣ်လဲၤထီဒၣ်ဝဲ ပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ မၤထီၣ်အီၣ်ထီတုၤလၢတၢ်မၤနၢၤအဖီတၢၣ် ပှဲၤဒီးတၢ်ယူးယီၣ်ပာ်ကဲအါတၢ်ဘျုး.